ဂီၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤကွၢ်တၢ်ကစီၣ်သ့ၣ်တဖၣ်ကိးဒံကိးဂၤနီၤ. တဂီၤညါအံၤ ယဟံးန့ၢ်ဝဲဒၣ်တၢ်ကစီၣ်တခါနီၤ လၢ KIC ကညီတၢ်ကစီၣ်ပှဲၤလီၢ်ခိၣ်သ့ၣ် အနီၢ်ကီၢ်တၢ်ကစီၣ်တခါန့ၣ် ကွဲးလီၤဝဲဒၣ်လၢလါထီၣ် 3 သီလံ. ခီဖျိလၢတၢ်ဆၢကတီၢ်တအိၣ်လၢကဒုးသ့ၣ်ညါတမူတကိးဘၣ်အဃိန့ၣ်ဒီး ယဟဲချုးကဒါဝဲဒၣ်လၢလါထီၣ် 5 သီမုၢ်ဂီၤခီ စဲး 202 သီလံ. တၢ်ကစီၣ်အခိၣ်တီန့ၣ် ကွဲးဝဲဒၣ်ဒ်အံၤ, ပယီၤသုးနုာ်လီၤမၤဟးဂီၤတၢ်ဖိတၢ်လံၤလၢ Nippon Foundation မၤဘူၣ်လီၤဝဲဖဲလ့က့ၢ်ကီးဝ့ၢ်သီပူၤတဖၣ်. သုကနၣ်တကမၣ်ဘၣ်နီၤ ကွဲးဝဲဒၣ်ဒ်အံၤ, ယကဖးဒုးနၢ်ဟူတဘျီကဒီး, ပယီၤသုးနုာ်လီၤမၤဟးဂီၤတၢ်ဖိတၢ်လံၤလၢ Nippon Foundation မၤဘူၣ်လီၤဝဲဖဲလ့က့ၢ်ကီးဝ့ၢ်သီပူၤတဖၣ်. ပယီၤသုးန့ၣ် တဲဝဲဒၣ်လၢအသုဝဲနုာ်လီၤမၤဟးဂီၤဝဲဒၣ် တၢ်ဖိတၢ်လံၤ, တၢ်ဖိတၢ်လံၤပစံးတၢ်န့ၣ်ဒီး ကမ့ၢ်ဝဲဒၣ် တၢ်ဖိတၢ်လံၤလၢအကဲဘျုးကဲဖှိၣ်လၢပှၤအါဒံအါဂၤအဂီၢ်လီၤ. ဘၣ်မနုၤအဃိသတးလဲၣ် အဝဲကဲဝဲ ကပၤအ company တခါ အမံၤဝဲဒၣ်လၢ Nippon, အဝံသးစူၤ တမ့ၢ် company ဘၣ် ကဲဝဲ foundation တခါ လၢမၤဘူၣ်လီၤဝဲဒၣ်ဖဲလ့က့ၢ်ကီးဝ့ၢ်သီပူၤန့ၣ် ဘၣ်ဆၣ်သနာ်က့ တၢ်ကစီၣ်တဲဝဲဒၣ်လၢပယီၤသုးန့ၣ် နုာ်လီၤမၤဟးဂီၤဝဲဒၣ်န့ၣ်လီၤ. ဘၣ်ဒီးယဆိကမိၣ်သးတၢ်ကနိးအကျဲနၤဧၢ ပှၤတဂၤဧၢ, တၢ်မ့ၢ်တနိးအကျဲဘၣ်ဒုးဘၣ်ဒီးတမၤဟးဂီၤဝဲဒၣ်ဘၣ်. မ့မ့ၢ်လၢတၢ်ပီးတၢ်လီတၢ်ဖိတၢ်လံၤသ့ၣ်တဖၣ် မ့ၢ်မနုၤလဲၣ်န့ၣ် ယဆိကမိၣ်သးလၢ တၢ်ကစီၣ်ကကွဲးဖျါဝဲဒၣ်န့ၣ်လီၤ. တၢ်ကစီၣ်န့ၣ်ကွဲးလီၤဝဲဒၣ်ဖဲ January 3 သီ 2022 KIC ကွဲးဝဲဒၣ်ဒ်အံၤ, မီၤစိရိၤအသုးလၢအအိၣ်ဆီလီၤအသးဖဲမၠၣ်ဝတံၣ် ကလံၤထံး လ့က့ၢ်ကီးဝ့ၢ်သီဟီၣ်ကဝီၤ လၢတၢ်ဒုးကဲထီၣ်အလီၢ်သ့ၣ်တဖၣ်အံၤ နုာ်လီၤမၤဟးဂီၤကွံာ်ဝဲကၠိဆူၣ်ချ့တၢ်သူၣ်ထီၣ် ဒီးကၠိတၢ်ပီးတၢ်လီလၢ Nippon Foundation မၤဘူၣ်လီၤဝဲဖဲလ့က့ၢ်ကီးဝ့ၢ်သီပူၤတဖၣ်အဂ့ၢ်န့ၣ် သ့ၣ်ညါဘၣ်လၢလီၢ်ကဝီၤတၢ်ကစီၣ်အအိၣ်န့ၣ်လီၤ. နုာ်လီၤမၤဟးဂီၤဝဲဒၣ်လၢကၠိပူၤနၤဧၢ တဲဝဲဒၣ်ဒ်န့ၣ်, ကၠိန့ၣ် တဲဝဲဒၣ်ကၠိဝဲန့ၣ် အိၣ်စ့ၢ်ကီးဒီးဆူၣ်ချ့ အတၢ်ပီးတၢ်လီသ့ၣ်တဖၣ် လၢအဝဲ Japan Foundation ကိးဝဲဒၣ်လၢ Nippon မၤဘူၣ်လီၤဝဲဒၣ်, အဝဲန့ၣ်ပှၤသဝီဖိတဲဝဲဒၣ်နီၤ ပှၤလၢအထံၣ်တၢ်လၢအကဲထီၣ်သးသ့ၣ်တဖၣ်န့ၣ် အဝဲဒၣ်တဲဘၣ်ဝဲဒၣ်ဒီးပှၤမၤတၢ်ကစီၣ်သ့ၣ်တဖၣ်န့ၣ်လီၤ. အဝဲမ့မ့ၢ်ဘၣ်ဃးလိာ်သးဒီးဆူၣ်ချ့ အတၢ်ပီးတၢ်လီဒီး ယဆိကမိၣ်သး မ့ၢ်တၢ်လၢအိၣ်ဒီးအပှ့ၤအကလံၤကစီဒီလီၤ. တၢ်လၢ တၢ်ထိၣ်တၢ်ကိၢ်တၢ်မၤကွၢ် တၢ်ဒူၣ်န့ၣ် အပှ့ၤဒိၣ်ရၣ်လီၤ. မ့မ့ၢ်လၢ ဒ်သိးဒီးယလဲၤမၤစၢၤဘၣ်န့ၣ် ကနၣ်က့ၤအပှ့ၤတခါတခါတဘူၣ်လၢၤဘၣ် လၢအကလီၤဘၣ်ဃးလၢကကွဲၢ်ညါ, အဃိသတးဒီးန့ၣ် ပှၤမၤဘူၣ်လီၤဝဲဒၣ်ဒီး ပဘၣ်သးခု ပလဲၤတီၢ်ဟးဂီၤကွံာ်ဝဲဒၣ်လၢလၢဖဲန့ၣ်ဒီး တၢ်အံၤတၢ်တကျိးမုၢ် ကွဲးကဒီးဝဲဒၣ်ဆူမဲာ်ညါဒ်အံၤ, လ့က့ၢ်ကီးဟီၣ်ကဝီၤပူၤ လၢတၢ်ဒုးကဲထီၣ်ဒံးဝဲဒၣ်အံၤ, အခီပညီတၢ်ဒုးတကတၢၢ်ဒံးဘၣ်နီၤ, ပယီၤသုးလၢအနုာ်လီၤဟူးဂဲၤဖဲန့ၣ်သ့ၣ်တဖၣ် နုာ်လီၤမၤဟးဂီၤကွံာ်ဝဲဒၣ် ထံဖိကီၢ်ဖိကမျၢၢ်အဟံၣ်အဃီ ကၠိဆူၣ်ချ့တၢ်သူၣ်ထီၣ် မၤဟးဂီၤဝဲဒၣ်ကမျၢၢ်အဒၢး ဝံၤဘျီန့ၣ် ကၠိဆူၣ်ချ့တၢ်သူၣ်ထီၣ်တဲဝဲဒၣ်, ခီပညီန့ၣ်လၢကၠိကရၢၢ်ပူၤန့ၣ် ဆိကမိၣ်သးကအိၣ်ဒီးအဝဲဒၣ် တၢ်ဆါဟံၣ်ဃီတဲတဘၣ်ဘၣ်, ဝံၤဘျီန့ၣ် ကွဲးဝဲဒၣ် လၢ Japan Nippon Foundation ဆီၣ်ထွဲမၤစၢၤဝဲသ့ၣ်တဖၣ် ဒီးကၠိတၢ်ပီးတၢ်လီ computer စဲးဖီကဟၣ် ဝဲဒၢးတၢ်ဖိတၢ်လံၤ ဒီးတၢ်ဖိတၢ်လံၤလၢတၢ်သူဝဲသ့ၣ်တဖၣ်အဂ့ၢ်န့ၣ် လီၢ်ကဝီၤပှၤဃ့ၢ်မှံဟးဖျိးဖိ လၢကက့ၤလၢအဟံၣ်တဖၣ်စံးဝဲန့ၣ်လီၤ. လၢအက့ၤလၢအဟံၣ်တဖၣ်စံးဝဲဒၣ်န့ၣ်လီၤ. အဝဲအံၤန့ၣ် ဘၣ်တၢ်ပာ်ဖျါထီၣ်ဝဲဒၣ်လၢပှၤလၢအဟဲစံၣ်အိၣ်ကဒုသ့ၣ်တဖၣ် က့ၤကဒါက့ၤလၢကစၢ်ဟံၣ်ဃီသ့ၣ်တဖၣ် ထံၣ်ဘၣ်ဝဲဒၣ်တၢ်အိၣ်သး ဒ်သိးဒီးယဖးဖျါထီၣ်မုၢ်ကီးန့ၣ် လၢလ့က့ၢ်ကီးဝ့ၢ်သီအပူၤတဲဝဲဒၣ် ဖဲန့ၣ်န့ၣ်ဒီး မၤဟးဂူာ်မၤဟးဂီၤဝဲ ပှၤဒၢးပှၤလီၢ်သ့ၣ်တဖၣ် ကမျၢၢ်အဟံၣ်အဃီတဲဝဲဒၣ် ဝံၤဘျီန့ၣ်ဒီး ကၠိဆူၣ်ချ့တၢ်သူၣ်ထီၣ် ဝံၤဘျီန့ၣ် ကၠိအတၢ်ပီးတၢ်လီဒ်အမ့ၢ် computer သ့ၣ်တဖၣ် ခဲလၢာ်ခဲဆ့န့ၣ် အိၣ်ဒီးအပှ့ၤအကလံၤ အိၣ်ဒီးအလုၢ်ဒိၣ်ပှ့ၤဒိၣ်ခဲလၢာ်လီၤ. လီၢ်ကီက့ၤဒိၣ်မးလီၤ. နမ့ၢ်ဆၢမုၢ်လၢ်လၢ ပကဒိးန့ၢ်ဘၣ်တၢ်မၤစၢၤလၢပခိၣ်ပနၢ်န့ၣ် မ့ၢ်တၢ်ကီဒိၣ်မး တဲညီလိၤလိၤ. ဘၣ်မနုၤအဃိသတးလဲၣ် တၢ်သ့ၣ်တဖၣ်န့ၣ် ပှ့ၤကလံၤဒိၣ်မး ပဝဲဒၣ်ပမ့ၢ် ပကတဲတ့ၢ်မးလၢပပှၤတကလုာ်န့ၣ်ဒီး တမ့ၢ်လၢပထူးပတီၤဘၣ် တဲညီလိၤလိၤ. အဃိသတးန့ၣ်ဒီး တၢ်ဖံးစၢၤတၢ်မၤ အဝဲ တၢ်ဖိတၢ်လံၤဒ်သ့ၣ်တဖၣ်န့ၣ် ပမ့ၢ်လိၣ်ဘၣ်န့ၣ် အိၣ်ဒၣ်တၢ်လၢပကဘၣ်ဃ့ထီၣ်လီၤ. ပခိၣ်ပနၢ်ဒုးမၤစၢၤပှၤကဒ်တနီၤ ဘၣ်ဆၣ်နာ်က့ဒီး ယဆိကမိၣ်လၢ တမ့ၢ်တၢ်လၢအလၢအပှဲၤဘၣ်. ပှၤဟဲမၤစၢၤလီၤပှၤဒ်အံၤဒီး ပသးခုဘၣ်ဆၣ်နာ်က့ဒီး ပှၤပလဲၤမၤဟးဂီၤကွံာ်ပတၢ်သုးဘၣ်. ဝံၤဘျီန့ၣ် ကွဲးကဒီးဝဲဒၣ် ဆူမဲာ်ညါဒ်အံၤ, လ့က့ၢ်ကီးဆူၣ်ချ့ပှၤမၤတၢ်ဖိတဂၤစံးဝဲလၢ BGF စီၤမီသိး တဲဝဲလၢ ပကဝီၤဒ့ဖိတဖၣ် က့ၤအိၣ်လၢကဝီၤဒ့ပူၤန့ၣ်လံမ့ၢ်နီၤ, ပဟဲက့ၤဘျီဒု ပဟဲက့ၤဘျီဒု COVID center တၢ်လီၢ်လၢပမၤဃးလၢကၠိပူၤတဖၣ် ဆူၣ်ချ့တၢ်ဖိတၢ်လံၤတဖၣ် တၢ်မၤဟးဂီၤဝဲခဲလၢာ်လီၤ. ပှၤတဲပှၤလၢပက့ၤန့ၣ်လံ တဲဝဲဒၣ် တုၤမ့ၢ်လၢပက့ၤဘျီဒီး ပက့ၤကွၢ် COVID center လၢပမၤထီၣ်အီၤလၢကၠိပူၤသ့ၣ်တဖၣ်န့ၣ် တဲဝဲဒၣ် ဒီးဆူၣ်ချ့အတၢ်ပီးတၢ်လီသ့ၣ်တဖၣ် တၢ်ဖိတၢ်လံၤသ့ၣ်တဖၣ် ဘၣ်တၢ်မၤဟးဂီၤကွံာ်ဝဲဒၣ်ခဲလၢာ်န့ၣ်လီၤ. တဘျီညါနမၤမတၤဒုကသ့လဲၣ် ပှၤတဂၤ နမၤမတၤဒုကသ့လဲၣ်. အဃိသတးန့ၣ်ဒီး မ့ၢ်တၢ်လၢအလီၤသးဘၣ်ဒိဖးဒိၣ်ညါ, လ့က့ၢ်ကီးဝ့ၢ်သီလၢအပူၤကွံာ်န့ၣ်ဒီး ယဃုစၢၤတၢ်မၤစၢၤအိၣ်စ့ၢ်ကီးနီၤ. ဝံၤဘျီန့ၣ် ကသံၣ်ကသီတနီၤန့ၣ် တအိၣ်လၢၤဘၣ်. ကသံၣ်ကသီတနီၤန့ၣ် ဘၣ်တၢ်မၤဟးဂီၤကွံာ်ဝဲန့ၣ် ပသ့ၣ်ညါလီၤ. မၤဟးဂီၤတုၤလၢကသံၣ်ကသီ ဒ်သိးဒီးပူၤကွံာ်လၢညါသုးက့တၢ တၢ်ကဲထီၣ်သးတဘျီ လၢတၢ်ကစီၣ်ပူၤ ယတဲလီၤစ့ၢ်ကီး လၢပနၢ်ဟူဘၣ် ဘၣ်တၢ်လဲၤမၤဟးဂီၤဝဲဒၣ် တၢ်ဆါဟံၣ်ဒီးကသံၣ်ကသီသ့ၣ်တဖၣ်, ဒီးဘျီဝဲန့ၣ်ဒီး ယတဲလီၤတၢ်ကစီၣ်န့ၣ် ပှၤဟဲတဲဆၢကဒါယၤဒုးအိၣ်တဂၤ, တဲဝဲဒၣ်လၢ တဘၣ်တၢ်မၤဟးဂီၤဘၣ်နီၤ, ပှၤလၢဘၣ်တၢ်ယၢၤထီၣ်အမံၤသ့ၣ်တဖၣ်န့ၣ် တဲဝဲ တမၤဟးဂီၤဝဲဒၣ်ဘၣ်. ဝံၤဘျီန့ၣ်ဒီး အမဲာ်ညါန့ၣ် မၤဘူၣ်လီၤစ့ၢ်ကီးလၢကျိၣ်စ့ လၢကသူၣ်ထီၣ်တၢ်ဆါဟံၣ်စ့ၢ်ကီး, ဘၣ်ဆၣ်နာ်က့န့ၣ်ဒီး အဝဲဒၣ် တုၤမ့ၢ်လၢယတဲလီၤယၤန့ၣ်ဘျီ အပှၤဆှၢန့ၢ်ယၤတၢ်ဂီၤဒီဒူၣ်အံၤ နကွၢ် တမၤဟးဂီၤဝဲဒၣ်ဘၣ်ဒ်လဲၣ်, ပှၤဒိးန့ၢ်ယၤဒီးတၢ်ဂီၤဒီဒူၣ်ဒီထၢ, ကသံၣ်ကသီဟးဂူာ်ဟးဂီၤ, တၢ်ဆါဟံၣ် ဟးဂူာ်ဟးဂီၤ, အဃိသတးဒီးန့ၣ်ဒီး မၤတဘၣ်ဘၣ်. ဝံၤဘျီန့ၣ် ဘၣ်တၢ်မၤဟးဂီၤကွံာ်ဝဲန့ၣ် ပသ့ၣ်ညါဘၣ်န့ၣ်လီၤ. လၢကဝီၤဒ့ပူၤနာ်က့ တၢ်နုာ်လီၤဘၢၣ်ဖျိဝဲပှၤဟံၣ်လီၤ. ကျးလၢအဆါတၢ်ဖိတၢ်လံၤတၢ်အီၣ်တၢ်အီတဖၣ်န့ၣ် ဟံးဝဲခဲလၢာ်, မ့မ့ၢ်ကျးတၢ်ဖိတၢ်လံၤခီန့ၣ် မၤဟးဂီၤကွံာ်ဝဲခဲလၢာ်လီၤ. ကျးလၢအဆါတၢ်ဖိတၢ်လံၤ တၢ်အီၣ်တၢ်အီတဖၣ်န့ၣ် ဟံးဝဲခဲလၢာ်. အဝဲအံၤန့ၣ် ဒုၣ်ဒါသ့ၣ်တဖၣ် တၢ်နုာ်လီၤဝဲဒၣ်လၢသဝီဖဲန့ၣ်အပူၤ, တၢ်လီၢ်လၢပှၤဆါတၢ်လီၢ်န့ၣ် တၢ်ဖိတၢ်လံၤန့ၣ် ဟံးဝဲခဲလၢာ်, ဟံးဝဲဒၣ်ခဲလၢာ်, မ့မ့ၢ်လၢ အဝံသးစူၤတၢ်အီၣ်တၢ်အီသ့ၣ်တဖၣ်ဟံးဝဲခဲလၢာ်, မ့မ့ၢ်လၢကျးတၢ်ဖိတၢ်လံၤန့ၣ် မၤဟးဂီၤကွံာ်ဝဲဒၣ်ခဲလၢာ်န့ၣ် စံးဘၣ် KIC န့ၣ်လီၤ. တၢ်တခါအံၤတၢ်ကီ, အီၣ်ပှၤတၢ်လံၤမၤဟးဂီၤပှၤတၢ်ဒံး, တၢ်ကီဒိၣ်မးလီၤ. တၢ်တခါအံၤ ပပှၤကလုာ်အတၢ်တူၢ်ဘၣ်ကီဘၣ်လီၤ. ကွဲးကဒီးဝဲဒၣ်ဆူမဲာ်ညါ လ့က့ၢ်ကီးဝ့ၢ်သီတကးဘၣ်အမဲာ်ညါ လၢထံမဲာ်ဝါခံ ပဟံၣ်ကျီသဝီတကပၤန့ၣ်စ့ၢ်ကီး တီၢ်သဲၣ်ဖးကမျၢၢ်အဟံၣ်အကျးခဲလၢာ်, ဒီးဟံးန့ၢ်ဝဲတၢ်ဖိတၢ်လံၤစ့ၢ်ကီးအဂ့ၢ်န့ၣ် လ့က့ၢ်ကီးဆူၣ်ချ့ ပှၤမၤတၢ်ဖိတဂၤဃီဝဲန့ၣ် စံးအါထီၣ်ဝဲန့ၣ်လီၤ. တမ့ၢ်ထဲလ့က့ၢ်ကီးဝ့ၢ်သီဘၣ် တဲဝဲဒၣ်, သဝီကိးဝဲဒၣ်လၢထံမဲာ်ဝါခံ ပဟံၣ်ကျီသ့ၣ်တဖၣ် နုာ်လီၤမၤဟးဂီၤကွံာ်ဝဲဒၣ်တၢ်မ့ၢ်ပှၤတၢ်ဖိတၢ်လံၤ, ပကတဲတ့ၢ်မးလၢ ဝဲနုာ်လၢပှၤဒိးမုၢ်သ့န့ၣ်, မ့မ့ၢ်လၢသီခွဲးဒ်ဆိကမိၣ်တနီၤစုတနီၤခီဘၣ်, တီၢ်သဲၣ်ဖးဝံၤတၢ်တၢ်ဝံၤဘျီဒီး ဝဲနုာ်လၢပှၤဒိးပူၤန့ၣ် ဟးမ့ၢ်တၢ်ဟးဟံးတၢ်ကွၢ်ဖဲဘၣ်သးဟံးဝဲဒၣ်န့ၣ်, တၢ်ပှၤဟံၣ်ကစၢ်တအိၣ်လၢၤဒီး, အဃိသတးဒီးအဝဲန့ၣ် မ့ၢ်တၢ်တခါလၢကဲထီၣ်ဝဲဒၣ်သးလၢတၢ်လီၢ်အါတီၤန့ၣ်လီၤ. ကဲသုးက့ၤ, ကဲပှၤဟုၣ်တၢ်ဖိက့ၤ, ကဲပှၤမ့ၢ်တၢ်က့ၤ, ကဲတမျၢ်က့ၤ, ကဲပှၤအၢပှၤသီက့ၤ, တၢ်တကျီဘၣ်ဖဲန့ၣ်ခဲလၢာ်ခဲဆ့လီၤ. တဲညီလိၤလိၤ အိၣ်ဖှိၣ်လၢပယီၤသုးအပူၤန့ၣ်လီၤ. ကွဲးကဒီးဝဲဒၣ်ဆူမဲာ်ညါဒ်အံၤ, သုးမီၤစိရိၤဘိးဘၣ်ရၤလီၤဝဲလၢဖီၣ်ဂၢဃာ်ဝဲ KNU ကညီဒီကလုာ်စၢဖှိၣ်ကရၢသုးက့ဃု လ့က့ၢ်ကီးဟီၣ်ကဝီၤန့ၣ်လံ. ဘၣ်ဆၣ် မ့မ့ၢ်လၢဟီၣ်ကဝီၤပူၤ တုၤလၢတနံၤညါအံၤ လါယနူၤအါရံၤ 3 သီတစု ခံခီခံကပၤတၢ်ဒုးကဲထီၣ်ဒံးဝဲကွ့ၢ်ကွ့ၢ်အဂ့ၢ်န့ၣ် ပှၤဃ့မှံဟးဖျိးလၢအက့ၤသ့ၣ်တဖၣ် စံးဝဲန့ၣ်လီၤ. ပယီၤသုးတဲဝဲဒၣ်လၢဖီၣ်ဂၢၢ်ဝဲဒၣ်သုးက့ဃုဟီၣ်ကဝီၤသ့ၣ်တဖၣ်န့ၣ်န့ၣ်လံ တဲဝဲဒၣ်ဒ်န့ၣ်. အဃိသတးဒီးခီဖျိလၢတၢ်ဂ့ၢ်တခါအံၤ ပှၤယဘၣ်သးသံကွၢ်ပၠးပခိၣ်ပနၢ်တဂၤနၤ မ့ၢ်ပှၤဟ့ၣ်ယၤတၢ်စံးဆၢကသ့တဂၤဂၤဧါ ယဘၣ်သးသ့ၣ်ညါဒိၣ်ကတၢၢ် ဒ်သိးဒီးပယီၤတဲဝဲဒၣ်န့ၣ် မ့ၢ်အမ့ၢ်ဧါ ပှၤယိၤတၢ်ယိၤဆူၣ်ချ့ဝဲၤကျိၤလၢအလဲၤမၤစၢၤတၢ်သ့ၣ်တဖၣ်န့ၣ် သီထီၣ်ကန့ၣ်ကယီကယီက့ၤ အဃိသတးဒီးန့ၣ်ဒီး ယအဲၣ်ဒိးသ့ၣ်ညါစ့ၢ်ကီးနီၤ လၢပခိၣ်ပနၢ်အကျါတဂၤဂၤထးခိၣ် လၢကရှဲလဲကွၢ်တစဲးဖိဧါ ဘၣ်ထွဲဘၣ်ဃးလိာ်သးလၢတၢ်ဂ့ၢ်တခါအံၤ ဝံၤဘျီန့ၣ် မ့မ့ၢ်လၢဟီၣ်ကဝီၤပူၤ တနံၤအံၤ အဝံသးစူၤယဖးဝံၤလံတၢ်တခါအံၤနီၤ တဲဝဲဒၣ်လၢတၢ်ဒုးကဲထီၣ်ဒံးဒၣ်တၢ်လီၤ. ခံခီခံကပၤတၢ်ဒုးကဲထီၣ်ဒံးဝဲကွ့ၢ်ကွ့ၢ်အဂ့ၢ်န့ၣ် ပှၤဃ့ၢ်မှံဟးဖျိးလၢအက့ၤသ့ၣ်တဖၣ်စံးဝဲန့ၣ်လီၤ. ပှၤလၢအက့ၤအိၣ်ကဒုကဒါက့ၤလၢကစၢ်ဒၢးကစၢ်လီၢ်သ့ၣ်တဖၣ်န့ၣ် တဲဝဲဒၣ်ဒ်န့ၣ် လၢတၢ်ဒုးသ့ၣ်တဖၣ်န့ၣ် တပတုာ်ဒံးဘၣ် ခးလီၤဒံးဒၣ်တၢ်သးလီၤ. ဖဲမနၤမးန့ၣ် အဝဲယိၤလၢအမၤစၢၤတၢ်ဖဲန့ၣ်သ့ၣ်တဖၣ်န့ၣ် တဲဝဲဒၣ်နၢ်ဟူကျိသီၣ်ဒံး တၢ်ခးလိာ်သးသီၣ်ဒံးန့ၣ်လီၤ. ဝံၤဘျီန့ၣ် တၢ်ကစီၣ်ကွဲးကဒီးဝဲဒၣ်တၢ်ဒုးကဲထီၣ် လၢအသီ 20 အတီၢ်ပူၤ ဒူသဝီဃုဖျၢၣ် ဃုာ်ဒီးလ့က့ၢ်ကီးဟီၣ်ကဝီၤ ကဝီၤဒ့ဃုဘ့ၣ် ကမျၢၢ်ပှၤဃ့ၢ်မှံဟးဖျိးအိၣ်ဝဲ 15000 ဘျဲၣ်အကျါ ခီဖျိ သုးခိးကီၢ်ဆၢ BGF ပှၤဘၣ်မူဘၣ်ဒါ သုးခိၣ်ဒိၣ်ဖိ စီၤမီၢ်သိး အတၢ်ရဲၣ်တၢ်ကျဲၤက့ၤဆှၢဝဲအဃိ လီၢ်ကဝီၤကမျၢၢ်အဂၤ 300 ဃၣ်ဃၣ် ဟဲက့ၤအိၣ်လၢ အတၢ်လီၢ်တၢ်ကျဲန့ၣ်လီၤ. အဝဲအံၤန့ၣ်ဒီး တၢ်တခါအံၤပထံၣ်ဘၣ်စ့ၢ်ကီး လၢသုးခိၣ်မီၢ်သိး လဲၤဖျါထီၣ်ဝဲဒၣ်လၢတၢ်လီၢ်ဖဲန့ၣ် ဒီးတၢ်ကစီၣ်န့ၣ် တဲဝဲဒၣ်လၢ အဝဲဒၣ်ပကတဲလဲၣ် တဲဝဲဒၣ်လၢတၢ်လီၢ်တၢ်ကျဲသ့ၣ်တဖၣ် တၢ်ဒုးတၢ်ယၤတအိၣ်လၢၤဘၣ်အဃိန့ၣ်ဒီး ပှၤသဝီဖိ က့ၤအိၣ်ဝဲဒၣ်အဂၤ 300 ဘျဲၣ်န့ၣ်လီၤ. တၢ်တခါန့ၣ်ဒုး နၢ်ဟူဘၣ်ကယီကယီစ့ၢ်ကီး တၢ်ကစီၣ်ကွဲးဒၣ်လၢအကတၢၢ်ဒ်အံၤ ဘၣ်ဆၣ်သနာ်က့ ပှၤတနီၤက့ၤကွၢ်ဝဲအတၢ်လီၢ်တၢ်ကျဲဒီးထံၣ်ဝဲလၢ တၢ်ဟးဂူာ်ဟးဂီၤ ခံခီခံကပၤ တၢ်ခးလိာ်သးအိၣ်ဒံးဝဲအဃိ ဟဲက့ၤအိၣ်ကဒုသးဖဲ ပှၤဃ့ၢ်မှံဟးဖျိးအိၣ်တၢ်လီၢ်အအိၣ် လၢအအိၣ်ဘူးဖဲန့ၣ်သ့ၣ်တဖၣ် အိၣ်ဒံးဝဲအဂ့ၢ်န့ၣ် ပှၤလၢအမၤစၢၤပှၤဃ့ၢ်မှံဟးဖျိးတဖၣ်စံးဝဲန့ၣ်လီၤ. တဲဝဲဒၣ်ပှၤအဂၤ 300 ဃၣ်ဃၣ်န့ၣ်ဒီး အဝဲ က့ၤအိၣ်ဝဲဒၣ် တဲဝဲတၢ်ဒုးတကတၢၢ်ဒံး တၢ်ဒုးတၢ်ယၤကျိသီဒံးဒၣ်တၢ်အဃိသတးဒီး တဲဝဲဟဲက့ၤခိၣ်ခံအိၣ်ကဒါက့ၤ လၢ တၢ်အိၣ်ကဒုအလီၢ် ဖဲအအိၣ်ဝဲဒၣ် area လၢအဘူးလိာ်သးဒီးဖဲန့ၣ်သ့ၣ်တဖၣ် အဝဲန့ၣ်ဒီးတဲဝဲဒၣ် ပှၤလၢအမၤစၢၤပှၤဃ့ၢ်မှံဟးဖျိးတဖၣ်စံးဝဲန့ၣ်လီၤ. တၢ်မ့ၢ်တဖိး တၢ်မ့ၢ်တထံၣ်ဒံးဘၣ်ဒီး confirm မ့ၢ်တဘူၣ်ဒံးဘၣ်ဒီး တလိၣ်က့ၤကိးဒံးဘၣ်နီၤ. အခီပညီန့ၣ် က့ၤဝံၤဘၣ်ဟဲက့ၤကဒါဒီးတၢ်တခါန့ၣ် ယကနၣ်ဘၣ်ဒီးတအဲၣ်လိာ်ညါဒိၣ်ဒိၣ်ဘၣ် ကဲထီၣ် တၢ်ပျံၤတၢ်ဖုး ကဲထီၣ်တၢ်လီၤဘှံးလီၤတီၤ အဃိသတးဒီးန့ၣ်ဒီး ယဆိကမိၣ်လၢတၢ်မ့ၢ်စ့မ့ၢ်လံမးန့ၣ်ဒီး က့ၤကိးကဒါက့ၤပှၤကမျၢၢ်သ့ၣ်တဖၣ်န့ၣ်ဒီး ပှၤကအဲၣ်ဒိးက့ၤဒၣ်ခီဆိကမိၣ်သး ပှၤကစၢ်ဒူသဝီ ပှၤကစၢ်ဟံၣ်ဃီ အဝဲန့ၣ်ဒီးမ့ၢ်ဝဲဒၣ် တၢ်ကစီၣ်လၢဒုးသ့ၣ်ညါပဝဲဒၣ်သ့ၣ်တဖၣ်ပယီၤသုး ဟဲနုာ်လီၤဝဲဒၣ်လၢလ့က့ၢ်ကီးဝ့ၢ်သီပူၤ မၤဟးဂူာ်ဟးဂီၤဝဲဒၣ် ကၠိ တၢ်ပီးတၢ်လီ computer တၢ်လၢအိၣ်ဒီးအလုၢ်အပှ့ၤ တၢ်လၢအိၣ်ဒီးအပှ့ၤကလံၤသ့ၣ်တဖၣ် ဝံၤဘျီန့ၣ်ဒီးမၤဟးဂီၤဃုာ်စ့ၢ်ကီးဝဲဒၣ်ဒီး ဆူၣ်ချ့တၢ်ပီးတၢ်လီသ့ၣ်တဖၣ် အဝဲန့ၣ်အိၣ်ဒီးအလုၢ်အပှ့ၤခဲလၢာ်ခဲဆ့လီၤ. အဃိသတးဒီးန့ၣ်ဒီး အဝဲန့ၣ် ပကတဲတ့ၢ်မးလၢမ့ၢ်တၢ်ဖံးတၢ်မၤတခါလၢဟီၣ်ခိၣ်ဒီဖျၢၣ်တြီဝဲဒၣ်လီၤ. တၢ်ဆါဟံၣ်အလီၢ်အကျဲ ကၠိအလီၢ်အကျဲ ပှၤတဘၣ်လဲၤနုာ်လီၤဘၣ်, ပှၤတဘၣ်တၢၤလီၤမ့ၣ်ပိၢ်ဘၣ်, ပှၤတဘၣ်ခးလီၤတၢ်ဘၣ်, ဘၣ်ဆၣ်နာ်က့ဒီးပယီၤသုးတၢ်ပှၤအနၢ်ပူၤဒိၣ်ဝဲ, ပှၤရၢတၢ်နၢ်တအၢ ပှၤတဲဒၣ်တနၢ်ဟူဘၣ်, အဖးလံတဘၣ်ဘၣ် ဒီးတၢ်ကွၢ်စးဝဲဒၣ် အဃိသတးန့ၣ်ဒီး မၤဝဲဒၣ်ဒ်သိးတဘၣ်သးမၤန့ၣ်, တဂီၤညါဒီး ဒုးသ့ၣ်ညါတမူတကိးသ့ၣ်တဖၣ် ထဲထဲအံၤလီၤ. တၢ်ဘျုးလီၤ.